ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် လၢသုတၢ်တိစၢၤမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲအဲၣ်ဒိး တကတီၢ်အံၤ အဲၣ်ဒိးဒုးနၢ်ဟူကဒီးသုတၢ်ကစီၣ်နီၢ်, အဲၣ်ဒိးတဲပၠးသုတၢ်ကစီၣ်နီၢ် ဘၣ်ဃးဒီးလၢမီၤဆံၣ်သူးဒီးမီၤသိးနီၢ်, အဝဲသ့ၣ်မ့ၢ်ဝဲဒၣ် BGF နီၢ် ပယီၤအပှၤဒိးလဲကုၢ်ပှၤသ့ၣ်တဖၣ်နီၢ်, တၢ်ကစီၣ်ခိၣ်တီန့ၣ်နီၢ် တဲဝဲဒၣ် ဘၣ်ဃးဒီးလၢ BGF နီၢ် မီၤဆံၣ်သူးမီၤသိးနီၢ်, အဝဲသ့ၣ်န့ၣ်ဒီး ဟးကွဲန့ၢ်လွဲန့ၢ် လံၣ်န့ၢ်လီန့ၢ်နီၢ်, ဟးမၢန့ၢ်ဆူၣ်န့ၢ် ပှၤသူၣ်ဘီၣ်သးစၢ်လၢကကဲထီၣ်ဝဲဒၣ် BGF အသုးဝံၤဘျီန့ၣ်နီၢ်, ကဆှၢထီၣ်ဝဲဒၣ်ဆူတၢ်ဒုးပျီ လီၤသးဘၣ်ဒိဒိၣ်မးနီၢ်, အဝဲတမ့ၢ်တၢ်ကစီၣ်မုာ်ဘၣ်. ဘၣ်မနုၤလဲၣ်, မီၤဆံၣ်သူးဒီးမီၤသိးနီၢ်, အဝဲ ပှၤသးစၢ်ဖိနီၢ် ဃုထၢန့ၢ်ဝဲဒၣ်သးစၢ်ဖိလၢ ကဘၣ်ကဲထီၣ်ဝဲဒၣ် BGF ဒီး ကဆှၢထီၣ်ဝဲဒၣ်ဆူတၢ်ဒုးပျီနီၢ်, ကလဲၤပာ်လီၤဝဲလၢတၢ်သံအကရၢပူၤနီၢ်. ဒီးတၢ်ကစီၣ်န့ၣ်နီၢ် ဟံးန့ၢ်ဝဲဒၣ်လၢ KIC နီၢ်, ဒီးတၢ်ကစီၣ်ပာ်လီၤဝဲတနံၤညါအံၤနီၢ် အဝဲဘၣ်ဃးဒီးလၢ KIC အတၢ်ကစီၣ်နီၢ် အဝဲ ဘၣ်ဃးဒီးလၢ ကမျၢၢ်နီၢ် BGF အမိၢ်ပၢ် လၢအဝဲသ့ၣ်တၢ်ဘၣ်ထွဲဘၣ်ဃးသ့ၣ်တဖၣ် ပာ်ဖျါထီၣ်ဝဲတၢ်ကစီၣ်လၢ တဲပၠးဝဲဒၣ် KIC န့ၣ်လီၤနီၢ်. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၢ် အဝဲဘၣ်ဃးဒီးလၢကညီကီၢ်စဲၣ်သုးခိၣ်ကီၢ်ဆၢနီၢ် လၢမ့ၢ်ဝဲဒၣ် BGF နီၢ် လၢအသုးဟီၣ်ကဝီၤပူၤလွံၢ်နီၢ် သၢ တၢ်ပၢဟီၣ်ကဝီၤ အဝဲအိၣ်ဒၣ်လၢစွ့ကိၢ်ကိၢ်နီၢ် လၢမ့ၢ်ဝဲဒၣ်မီၤဆံၣ်သူးနီၢ် တၢ်လီၢ်တၢ်ကျဲနီၢ် မီၤဆံၣ်သူး အပၢဝဲအလီၢ်န့ၣ်နီၢ် တဲဝဲဒၣ်ဒူသဝီတဖၣ်အပူၤန့ၣ်နီၢ် အဝဲပှၤအဝဲသ့ၣ်န့ၣ်ဒီး ဟးကရၢကရိဝဲဒၣ်သူၣ်ဘီၣ်သးစၢ်တဖၣ်နီၢ် လၢအဝဲသ့ၣ်နီၢ် ကကဲထီၣ်ဝဲဒၣ် သုးနီၢ် ကကဲထီၣ်ဝဲဒၣ် BGF သုးနီၢ် ဝံၤလီၤန့ၣ်နီၢ် အဝဲသ့ၣ်နီၢ် ဘၣ်တၢ်ဆှၢအဝဲသ့ၣ်ဆူတၢ်မဲာ်ညါလၢတၢ်ဒုးပျီအဂ့ၢ်နီၢ် အဝဲဘၣ်ဃးဒီးလီၢ်ကဝီၤဖိ ပှၤလၢဘၣ်ထွဲဘၣ်ဃးဒီး ပှၤလၢဘၣ်တၢ်ဆှၢသ့ၣ်တဖၣ် အဝဲမိၢ်ပၢ်ပုၢ်ဝဲၢ်ပာ်ဖျါထီၣ်ဝဲဒၣ်န့ၣ်လီၤနီၢ်. အဝဲအံၤလီၤသးဘၣ်ဒိဒိၣ်မးနီၢ် သူၣ်ဘီၣ်သးစၢ်လီၤနီၢ် နညါဘီၣ်ဘီၣ်ဖိနီၢ် အဝဲန့ၣ်ဒီးပှၤကဆှၢနၤလၢတၢ်သံအကရၢပူၤန့ၣ်ဒီး မ့ၢ်စ့ၢ်ကီးတၢ်တခါလၢ ကဲထီၣ်ဝဲဒၣ်တၢ်သူၣ်အုးသးအုးလၢအကစၢ်ဂီၢ်က့ၤ လၢမိၢ်ပၢ်အဂီၢ်နီၢ် ပှၤလၢဘၣ်ထွဲဘၣ်ဃးဒီးအဂီၢ်သ့ၣ်တဖၣ်န့ၣ်လီၤ. ဒီးလၢကညီကီၢ်စဲၣ်အပူၤန့ၣ်ဒီး အဝဲခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢပယီၤ ဒီး BGF ဒီးကညီသုးမုၢ်ဒိၣ်သ့ၣ်တဖၣ်အဘၢၣ်စၢၤနီၢ် အဃိန့ၣ်ဒီး အဝဲန့ၣ်ဒီးပယီၤ အသုးအခိၣ်နၢ်သ့ၣ်တဖၣ်နီၢ် အဝဲဘၣ်ဃးဒီးလၢ ဒီးအဝဲသ့ၣ် BGF သ့ၣ်တဖၣ်န့ၣ်ဒီး အဝဲသ့ၣ် သံဝဲဒၣ်အါအါဂီၢ်ဂီၢ် ဘၣ်ဒိဝဲဒၣ်ဂီၢ်မုၢ်ဂီၢ်ပၤနီၢ် အဝဲတၢ်ကစီၣ်ပာ်ဖျါထီၣ်ဝဲနီၢ် လၢတၢ်န့ၣ်အဃိန့ၣ်ဒီး အဝဲသ့ၣ်န့ၣ်ဒီး ဟးဃုထၢဝဲဒၣ်သုးနီၢ် BGF လၢမ့ၢ်ဒၣ်မီၤဆံၣ်သူးမီၤသိးနီၢ် ဒီးပှၤလၢအကဲတမုာ်သ့ၣ်တဖၣ်န့ၣ်နီၢ် အဝဲသ့ၣ်ဒီး ကဘၣ်ဟးဃုန့ၢ်ဝဲဒၣ် ပှၤတဂၤဂၤလၢအလီၢ်နီၢ် အဝဲအံၤ ပှၤလၢကဲသုးမ့တမုာ်ဘၣ်န့ၣ်ဒီး နကဘၣ်ဃုပှၤလၢအလီၢ်န့ၣ်ဒီး မတဂၤမးတအဲၣ်ဒိးကဲဘၣ်နီၢ် မ့ၢ်မီၤဆံၣ်သူးအသုးလၢမ့ၢ် BGF ဒ်နီၢ် အဝဲန့ၣ်ဘၣ်ဃးဒီးလၢ ဘၣ်မနုၤလဲၣ် ကဲသုးဝံၤနီၢ် အဝဲဘၣ်တၢ်ဆှၢထီၣ်အီၤဆူတၢ်ဒုးပျီပူၤ အဝဲဟံၣ်ဖိဃီဖိ အတၢ်ဘၣ်ထွဲဘၣ်ဃးတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲသ့ၣ်တဲဝဲဒၣ်ဒ်အံၤနီၢ် အခီၣ်ထံးန့ၣ် အဝဲသ့ၣ် မီၤဆံၣ်သူးသ့ၣ်မီၤသိးသ့ၣ်နီၢ် လဲၤလံၣ်န့ၢ်လီန့ၢ် လဲၤကွဲန့ၢ်လွဲန့ၢ်အဝဲသ့ၣ်နီၢ် အမၢလီၤထဲလီၤလၢအဝဲသ့ၣ်န့ၣ်ဒီး နမ့ၢ်လဲၤကဲဝဲဒၣ် BGF န့ၣ်နီၢ် အဝဲတၢ်ကွဲန့ၢ်လွဲန့ၢ်တၢ်ဆီၣ်န့ၢ်အဝဲသ့ၣ်လၢ သု ကဘၣ်လဲၤအိၣ်ခိးဒၣ်ဖဲစွ့ကိၢ်ကိၢ်နီၢ် ဘၣ်လဲၤခိးန့ၢ်ဝဲဒၣ်မီၤဆံၣ်သူးအ casino မ့ၢ်ဂ့ၤနီၢ် ဘၣ်လဲၤခိးန့ၢ်ဝဲဒၣ်မီၤဆံၣ်သူးအဃဲသဲယိၣ်မ့ၢ်ဂ့ၤနီၢ် အဝဲအံၤ မီၤဆံၣ်သူးသ့ၣ်ဟးလံၣ်န့ၢ်လီန့ၢ်ကွဲန့ၢ်ဝဲဒၣ်သူၣ်ဘီၣ်သးစၢ်နီၢ်သ့ၣ်တဖၣ်နီၢ် ဒီးအဝဲသ့ၣ်တဲဝဲစ့ၢ်ကီးလၢတလါန့ၣ်နီၢ် တၢ်က့ၤအီၤ 280,000 နီၢ် လၢ က့ပယီၤနီၢ် အကၢ်နီၢ် ဘၣ်ဆၣ်ဒီးနီၢ်ခဲအံၤခီဖျိလၢ တၢ်ဒုးကဲထီၣ်န့ၣ်နီၢ် အဝဲ BGF အဝဲသ့ၣ်တဖၣ်န့ၣ်ဒီး အသံဝဲဒၣ်အါအါဂီၢ်ဂီၢ်အဃိန့ၣ်နီၢ် ဟးကိးဝဲဒၣ်သဝီဖိတဖၣ်ဒီးမၢအကဲထီၣ်ဝဲဒၣ် BGF နီၢ် အလီၢ်န့ၣ် သုးနီၤ အဝဲမ့ၢ်ဝံၤလီၤန့ၣ်နီၤ ဘၣ်တၢ်ဆှၢထီၣ်ဝဲသ့ၣ်တၢ်မဲာ်ညါနီၤ, မၤမ့ၢ်တမုာ်ဘၣ်န့ၣ်နီၤ လၢအဝဲသ့ၣ်နီၤ ကဘၣ်ဃုပှၤကညီလၢအလီၢ် မၢဟ့ၣ်လီၤဝဲစ့ယိၤန့ၣ်ဒီး တကလးနီၤ, တကလးဘး, စ့ယိၤတကလးဘးနီၤ, နမ့တမ့ၢ်ပှၤတၢ်အိၣ်တၢ်ယၢၤဘၣ်ဒီး နကဃုန့ၢ်ဝဲဒၣ်စ့ယိၤတကလးဘးန့ၣ်ဒီး ကဲတၢ်ကီတၢ်ခဲနီၤ, တၢ်လၢမီၤဆံသူးတဂၤန့ၣ် ဟ့ၣ်ပှၤကညီဖိတၢ်ကီတၢ်ခဲနီၤ. နကလဲၤဃုစ့ယိၤတကလးဘး နကလဲၤဃုလၢတၢ်လီၢ်ဖဲလဲၣ်နီၤ, ပှၤဘၣ်နီၤတၢ်ကဘၣ်ပှ့ၤအီၣ်ဟုဘ့ၣ်ဟုသးမး တၢ်ကီတၢ်ခဲပှၤထွဲထီၣ်ခံဒီဒူၣ်ဒီးနီၤ, အဝဲအံၤမ့ၢ်ပှၤတဂၤလၢဟ့ၣ်ပှၤကညီ တၢ်ကိၢ်တၢ်ဂီၤတၢ်ကီတၢ်ခဲနီၤ, ဒီးတဲဒၣ်နီၤ ပှၤလၢဟ့ၣ်စ့မ့ၢ်တန့ၢ်တဖၣ်န့ၣ်နီၤ အဝဲန့ၣ်ဒီး မၢဝဲအဖီၣ်မဲနီၤ, အဝဲန့ၣ်ဒီးဘၣ်ဖီၣ်လီၤလၢမဲဒီးနီၤ, အဝဲအီၤဒုး ဖီၣ်မဲမ့ၢ်ဘၣ်န့ၣ်နီၤ အဝဲသ့ၣ်ကဘၣ်လဲၤလၢတၢ်မဲာ်ညါ အဝဲဒီးသဝီဖိသ့ၣ်တဖၣ်န့ၣ်ဒီး တၢ်ကိၢ်တၢ်ဂီၤဘၣ်ဝဲသ့ၣ်ထီဘိလီၤနီၤ. ဒီးအဖဲအံၤနီၤ ဟံၣ်ဖိဃီဖိတဂၤပာ်ဖျါထီၣ်ဝဲဒၣ်တဲနီၤ, ယဖိန့ၣ်နီၤ တဲဝဲဒၣ်အဝဲသ့ၣ်လဲၤန့ၣ် ပှၤလဲၤကိးအီၤလၢတၢ်မဲာ်ညါနီၤ, ဘၣ်မနုၤအခီဖျိလၢ သးစၢ်ဖိနီၤ BGF န့ၣ်နီၤ ဘၣ်တၢ်ဆှၢဝဲသ့ၣ်လၢတၢ်မဲာ်ညါလၢတၢ်ဒုးဆူၣ်လီၢ်နီၤ, ဒီးအဝဲတဲကဒီးဝဲဒၣ်ဒ်နီၤ ခီဖျိလၢပှၤဆှၢတၢ်မဲာ်ညါအဃိန့ၣ်နီၤ တၢ်ဒုးဆူၣ်လီၢ်န့ၣ် တဲဝဲဒၣ်လၢ 3 လါတီၢ်ပူၤန့ၣ်ဒီး တၢ်ဆဲးမုၢ်ဆဲးကျၢတအိၣ်နီတမံၤဘၣ်နီၤ. မီၤဆံသူး တဟ့ၣ်တၢ်ပျဲလၢအဝဲသ့ၣ်ကဆဲးကျိးသးဒီးအမိၢ်ပၢ်ပုၢ်ဝဲၢ်ဘၣ်နီၤ, အဝဲစံးဘၣ်ဃးဒီးလၢ အဟံၣ်ဖိဃီဖိတဂၤတဲပၠးဝဲဒၣ် KIC တၢ်ကစီၣ်နီၤ, ဒီးဘၣ်ဃးဒီးလၢတၢ်ဟးကိးဖှိၣ်ဝဲဒၣ်သးစၢ်တဖၣ်လၢကကဲထီၣ်ဝဲဒၣ် BGF သုးနီၤ, တၢ်ကဆှၢထီၣ်ဝဲသ့ၣ်ဆူတၢ်ဒုးပျီအံၤန့ၣ်နီၤ လၢဖးအ လူၢ်ပျဲၢ်နီၤ ကီၢ်ကရံးဟီၣ်ကဝီၤတဖၣ်အပူၤ ဘၣ်လဲၤခီဖျိစ့ၢ်ကီးဝဲဒၣ်နီၤ တၢ်ဂ့ၢ်ဒ်အံၤ ဒီးပှၤလၢအဒီ ပှၤလၢအဘူးဒီး BGF တဂၤစံးဘၣ် KIC န့ၣ်လီၤနီၤ. ဘၣ်မနုၤအဝဲန့ၣ်ဒီး ခီဖျိလၢ ဟံၣ်ဖိဃီဖိသ့ၣ်တဖၣ်န့ၣ်ဒီး တူၢ်ဘၣ်ဝဲဒၣ်လၢတၢ်သူၣ်တမုာ်သးတမုာ်နီၤ, တၢ်ဘၣ်မနုၤလဲၣ် နဟံၣ်ဖိဃီဖိပှၤမ့ၢ်ဆှၢတၢ်မဲာ်ညါနလီၤန့ၣ်ဒီး နဘၣ်သ့ၣ်ညါလီၤလၢကကဲထီၣ်ဝဲဒၣ်သးဘုးလၢအဆၣ်လီၤနီၤ. အဝဲအီၤဒုး ဟံၣ်ဖိဃီဖိတဂၤစံးပၠးဝဲဒၣ် တဲပၠးဝဲဒၣ်တၢ်ကစီၣ်န့ၣ်လီၤနီၤ. ဒီးတဲစ့ၢ်ကီးဒၣ်နီၤ ပှၤလၢဒီဘူးဒီး BGF သုးတဂၤစံးဝဲအခီၣ်ထံးန့ၣ်နီၤ အဝဲသ့ၣ်န့ၣ်ဒီး ဟဲကရၢကရိဝဲနီၤ ကမၤတၢ်ဖဲကူၣ်ပနံးနီၤ အဝဲသ့ၣ်နီၤ လံၣ်န့ၢ်လီန့ၢ်ဝဲနီၤ ဘၣ်ဃးဒီးလၢကမၤကူၣ်ပနံးတၢ်ကၤသ့ၣ်နီၤ အဝဲသ့ၣ်ထၢဖှိၣ်သးစၢ်နီၤ ဒီးတဲဝဲလၢကဟ့ၣ်ဝဲဒၣ်လါလဲနီၤ အခီၣ်ထံးအီၤဒုးလံၣ်အီၤလီအီၤဝဲနီၤ တဲဝဲဒုးဟ့ၣ်ဝဲလါလဲအါဒိၣ်မးနီၤ ဘၣ်ဆၣ်ဒီးနီၤ အဝဲအံၤတုၤလၢ ကွဲန့ၢ်လွဲန့ၢ်ပှၤကညီန့ၣ်လီၤန့ၣ်နီၤ အဝဲအီၤဒုးဒီး ဟုၣ်တဂ့ၤဘျၣ်တဂ့ၤလီမ့ၢ်န့ၢ်န့ၣ် မီၤဆံသူးအီၣ်ခဲလၢာ်လီၤနီၤ အဝဲ ဘၣ်မနုၤလဲၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် သံကလၢာ်အဃိန့ၣ်နီၤ အဝဲ ဟးကွဲန့ၢ်လွဲန့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤနီၤ. ဒီးအခီၣ်ထံးနီၤ တလါခံလါန့ၣ်နီၤ အဝဲသ့ၣ်မၢ ဖဲလၢအဝဲသ့ၣ် ကွဲန့ၢ်ဝဲသးစၢ်အခီၣ်ထံးတလါခံလါန့ၣ်နီၤ အဝဲသ့ၣ်အီၤဒုး မၢဝဲဒၣ်တၢ်လဲၤခိးဒၣ်လၢ casino နီၤ ဝံၤဘျီန့ၣ်နီၤ ဆီၣ်ဝဲဒၣ်ဘှါ ဝံၤလီၤန့ၣ်နီၤ ဆှၢဝဲဒၣ်လၢတၢ်မဲာ်ညါနီၤ ဒီး အဂၤတခါန့ၣ်နီၤ တဲဘၣ်ဃးဒီးလၢသးစၢ်ပိာ်ခွါလၢ အလဲၤမၤတၢ်လၢလူၢ်ပျဲၢ်ကီၢ်ဆၣ်နီၤ သ့ၣ်တဖၣ်န့ၣ်နီၤ တၢ်ဆှၢဝဲသ့ၣ်ဆူတၢ်မဲာ်ညါခဲလၢာ်လီၤ. အဝဲအီၤဒုးဒီး နဆှၢခဲလၢာ်ဒုး နကဲထီၣ်ဝဲဒၣ်ဟီၣ်ခိၣ်ဆၣ်ခဲလၢာ်စ့ၢ်ကီးလီၤနီၤ. အဝဲမီၤဆံသူး အတၢ်ဖံးတၢ်မၤလၢအပှၤကလုာ်ဖီခိၣ်နီၤ သူၣ်ဘီၣ်သးစၢ်လီၤနီၤ. ညါဖိ ဒိၣ်ထီၣ်သီသီဖိနီၤ ကဘၣ်ဖံးအီၣ်မၤအီၣ် ကဘၣ်ဃုတၢ်ကူၣ်ဘၣ်ကူၣ်သ့နီၤ ကဘၣ်ကဲထီၣ်တၢ်ကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်နီၤ. ဘၣ်ဆၣ်ဒီးမီၤဆံသူး သူဝဲလၢအကစၢ်ဂီၢ်တဂၤဃီခဲလၢာ်နီၤ. အဝဲလီၤသးဘၣ်ဒိ လီၤသူၣ်တမုာ်သးတမုာ် လီၤသူၣ်အ့န့သးအ့န့ လီၤသူၣ်ဆါသးဆါဒိၣ်မးနီၤ. ဒီးတကီၢ်ခါခဲအံၤန့ၣ်နီၤ ခီဖျိလၢတၢ်ဒုးနီၤ ကဲထီၣ်ဝဲဒၣ်လၢ KNU တၢ်ပၢဟီၣ်ကဝီၤပူၤနီၤ လၢတၢ်ဒုးကဲထီၣ်ဒီးပယီၤသုးဒီး KNLA သုးပာ်ဖှိၣ်သ့ၣ်တဖၣ်နီၤ ဒီးဝဲန့ၣ်ဒီး BGF သ့ၣ်တဖၣ်န့ၣ်ဒီး ထီဘိန့ၣ်ဒီးမၤစၢၤဝဲဒၣ်ပယီၤနီၤ. အဝဲန့ၣ်ဒီး ခးစၢၤဝဲဒၣ်ပယီၤနီၤ. အဝဲအံၤဘၣ်ဃးဒီးလၢ မီၤဆံသူးနီၤ ခီဖျိလၢအခးဆၢပယီၤအဃိန့ၣ်နီၤ ပှၤသံဝဲဒၣ်အါအါဂီၢ်ဂီၢ် အပှၤသံအါအါဂီၢ်ဂီၢ်ဝံၤလီၤန့ၣ်နီၤ အဝဲန့ၣ်ဟးဆီးလံာ်ကွဲန့ၢ်လွဲန့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် အဝဲအံၤ မ့ၢ်စ့ၢ်ကီးတၢ်တခါလၢ လီၤသူၣ်အ့န့သးအ့န့ မ့ၢ်တၢ်မၤတခါလၢ အမၤဘၣ်ဒိက့ၤဝဲဒၣ်ပှၤကလုာ် ဒီးဟံၣ်ဖိဃီဖိမိၢ်ပၢ်သ့ၣ်တဖၣ်န့ၣ်ဒီး အိၣ်ပှဲၤဒီးတၢ်မဲာ်ထံမဲာ်နိ တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဖှီၣ်သးဘၣ်ဖှီၣ်တဖၣ်န့ၣ် မၤနၢၤကွံာ်အဝဲသ့ၣ်လီၤ. ဒီးအဝဲတၢ်ဒုးကဲထီၣ်အကတီၢ် BGF သုးခိၣ်သုးနၢ်သံဘၣ်ဒိဝဲဒၣ်အါအါဂီၢ်ဂီၢ် လၢအကယၤတဖၣ်အကယၤ တကးဒံးဘၣ်အမဲာ်ညါန့ၣ်ဒီး အဝဲသ့ၣ်နီၤ တၢ်ဖီၣ်န့ၢ်ချုးအဝဲသ့ၣ်မ့ၢ်ဂ့ၤ ဟဲက့ၤဟ့ၣ်လီၤသးလၢ ကညီသုးမုၢ်ဒိၣ်အိၣ်စ့ၢ်ကီးဝဲဒၣ်နီၤ အဝဲဘၣ်ဃးဒီးလၢ ပှၤလၢတအဲၣ်ဒိးကဲဝဲဒၣ် BGF သုးတဂၤ အဝဲတဲပၠး အဝဲ ဟးဆူၣ်ခူသူၣ်စ့ၢ်ကီးနီၤ ဘၣ်မနုၤလဲၣ် နတအဲၣ်ဒိးကဲဘၣ် နကဘၣ်ဆူၣ်ခူသူၣ်လီၤ နမ့ၢ်တဆူၣ်ခူသူၣ်ဘၣ်န့ၣ် မီၤဆံၣ်သူၣ် မီၢ်သိးန့ၣ်ဒီး ဝးနၤလၢအထၢၣ်ပူၤလီၤနီၤ အဝဲအံၤ မ့ၢ်မီၤဆံၣ်သူၣ်ဒီးမီၢ်သိးအတၢ်ဖံးတၢ်မၤလၢစွ့ၤကိၢ်ခိၣ်ဟီၣ်ကဝီၤပူၤ ဟးဃု ထၢနုာ်ဝဲဒၣ်သူၣ်ဘီၣ်သးစၢ်လၢညါဘီၣ်ဘီၣ်ဖိ လၢအတၢ်လဲၤခီဖျိလၢတၢ်ဒုးတၢ်ယၤတအိၣ်ဘၣ်နီၤ တနီၤကျါန့ၣ် ဖီၣ်ကျိမး ဆဲးထီၣ်ကျိမးတဘၣ်ဘၣ် ဘၣ်ဝံၤသံဝံၤမူဒ်လဲၣ် နကလဲၤမၢလဲၤလၢတၢ်ဒုးဆူၣ်လီၤ အဝဲအီၤဒုးဒီး လဲၤပာ်ဝဲဒၣ်လၢတၢ်သံအကရၢၢ်ပူၤ အဝဲအံၤန့ၣ်ဒီး နကဘၣ်သ့ၣ်ညါန့ၢ်မီၤဆံၣ်သူၣ် မီၢ်သိးအတၢ်ဖံးတၢ်မၤ တၢ်ဘၣ်ဘျုးဘၣ်ဖှိၣ်န့ၣ် အိၣ်လၢအဝဲသ့ၣ်အဂီၢ်လီၤ. မ့မ့ၢ်လၢသုးမုၢ်သံၣ်ဘိ BGF သုးဖိသ့ၣ်တဖၣ်န့ၣ်ဒီး အိၣ်ဘၣ်သံကလီၤ ဘၣ်လဲၤသံကလီၤလၢမီၤဆံၣ်သူၣ်ဒီးမီၢ်သိးအဂီၢ် မီၤဆံၣ်သူၣ်ဒီးမီၢ်သိးအဂီၢ်န့ၣ် အီၣ်ကလီအဝဲသ့ၣ်အကျိၣ်စ့ အဝဲအံၤ သုမ့ၢ်ကနၣ်သုသ့ၣ်ညါန့ၣ် ဘၣ်ဃးဒီးမီၤဆံၣ်သူၣ်ဒီးမီၢ်သိးအတၢ်ဖံးတၢ်မၤ အဝဲသ့ၣ်အိၣ်ဒီးဃဲသဲယိာ်ဒီး casino တၢ်အိၣ်ကူအိၣ်လၢလီၤလံ ဘၣ်ဆၣ်ဒီးနီၤ တၢ်သူၣ်လီသးကွံသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်န့ၣ် တကတၢၢ်နီတဘျီဘၣ်နီၤ. အဝဲဘၣ်ဃးဒီးတၢ်ဂ့ၢ်ကဲထီၣ်သးအံၤနီၤ KIC နီၤ ကညီတၢ်ကစီၣ် အဝဲဝဲၤလီၢ်ခိၣ်သ့ၣ်န့ၣ်ဒီး အဲၣ်ဒိးဆဲးကျိးဝဲဒၣ်ဘၣ်ဃးဒီးလၢ BGF နီၤ အဲၣ်ဒိးစးဝဲဒၣ်တၢ်ဂ့ၢ်တၢ်ကျိၤနီၤ ခီဖျိလၢ ဆဲးကျိးဝဲဒၣ်တန့ၢ်ဘၣ်နီၤ. ဆိကမိၣ်တအဲၣ်ဒိး မီၤဆံၣ်သူၣ်သ့ၣ်တအဲၣ်ဒိးတဲဒၣ်အါဘၣ်နီၤ ဘၣ်မနုၤလဲၣ် မ့ၢ်တဲဒၣ်အါန့ၣ်ဒီး မ့ၢ်တဲလီၤတၢ်လၢတၢ်ကစီၣ်န့ၣ်ဒီး အါတက့ၢ်န့ၣ် ပှၤဖီၣ်ဆၢအီၤ ပှၤခီၣ်ဆၢအီၤအဃိန့ၣ်ဒီး အဝဲန့ၣ်ဒီးတဲလီၤတၢ်တဘူၣ်ဘၣ်နီၤ. အဝဲအံၤ ဘၣ်ဃးဒီးလၢ သုးက့ ဃုနီၤ လၢမ့ၢ်စွ့ၤကိၢ်ကိၢ်သ့ၣ်တဖၣ်နီၤ အဝဲ BGF မီၤဆံၣ်သူၣ်နီၤ အဝဲတၢ်ဖံးတၢ်မၤလၢ ဟးကွဲန့ၢ်လွဲန့ၢ် ဟးလံၣ်န့ၢ်လီန့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်နီၤ ဆီၣ်ဝဲသ့ဂ့ၤမး ခီၣ်ထံးန့ၣ်လီၤ. တဲဝဲလၢခံဝဲက့ဒီဒူၣ်ဒီဂီၢ် ဟ့ၣ်ဘၣ်ဒီဝဲဒၣ်တလါခံလါနီၤ ဝံၤဘျီန့ၣ် လဲၤဆှၢဝဲဒၣ်လၢတၢ်သံအဖီကရၢၢ်ပူၤ အဝဲအံၤလီၤသူၣ်ဘၣ်ဒိသးဘၣ်ဒိ လီၤသူၣ်အ့န့သးအ့န့ဒိၣ်မးနီၤ. ဒီးပမ့ၢ်အိၣ်ဘၣ်လၢမိၢ်ပၢ်ပုၢ်ဝဲၢ်သ့ၣ်တဖၣ်အလီၢ်န့ၣ်ဒီး ပကတူၢ်ဘၣ်စ့ၢ်ကီးမ့ၢ်တၢ်တမံၤဃီလီၤနီၤ. ဘၣ်မနုၤလဲၣ် နဖိဒိၣ်ထီၣ်သီသီ နဒီပုၢ်ဝဲၢ်ဒိၣ်ထီၣ်သီသီ ဘၣ်တၢ်ဆှၢအီၤလၢတၢ်ဒုးဆူၣ်အလီၢ်နီၤ ဒီးတလါခံလါတီၢ်ပူၤ နနၢ်ဟူလၢအသံနီၤ အဝဲန့ၣ်ဒီး ပမ့ၢ်အိၣ်ဘၣ်လၢအလီၢ်န့ၣ်ဒီး ပကတူၢ်ဘၣ်တၢ်နးနးဖှီၣ်ဖှီၣ်, ပကတူၢ်ဘၣ်တၢ်ကီကီခဲခဲနီၤ, တၢ်လၢပတဲအီၤတန့ၢ်တဲအီၤတသ့သ့ၣ်တဖၣ်လီၤနီၤ. အဝဲ မီၤဆံၣ်သူၣ် ဒီးမီၢ်သိး အဝဲတၢ်ဖံးတၢ်မၤလၢ ပှၤကညီကလုာ်အဖီခိၣ်နီၤ, အဝဲသ့ၣ်ဒီးမ့ၢ်ပှၤကညီဘၣ်ဆၣ်ဒီးနီၤ ကဲန့ၢ်ဝဲဒၣ်ပယီၤအကုၢ်နီၤ, ကဲန့ၢ်ဝဲဒၣ်ပယီၤပှၤဒိးလဲအဃိန့ၣ်ဒီး အဝဲ အတၢ်ဖံးတၢ်မၤဒီးမ့ၢ်ဒၣ်တၢ်ဝဲန့ၣ်လီၤ. တၢ်ကစီၣ်န့ၣ်မ့ၢ်ဒၣ်ပှဲၤလီၤနီၤ, ဘၣ်ဃးဒီးလၢမီၤဆံၣ်သူၣ်ဒီးမီၢ်သိးနီၤ, လၢစွ့ၤကိၢ်ကိၢ်ဟီၣ်ကဝီၤပူၤနီၤ, အဝဲသ့ၣ်န့ၣ်ဒီးဃုထၢန့ၢ်အသူၣ်ဘီၣ်သးစၢ် လၢကကဲထီၣ်ဝဲဒၣ် BGF နီၤ, လံၣ်န့ၢ်လီန့ၢ်ကွဲန့ၢ်အဝဲသ့ၣ် ဒီးဝံၤဘျီန့ၣ်ဒီးဆှၢဝဲသ့ၣ်လၢတၢ်ဒုးဆူၣ်အလီၢ်, ဒီး ခီဖျိလၢတၢ်ဒုးဆူၣ်အလီၢ်အဃိန့ၣ်ဒီး မိၢ်ပၢ်ပုၢ်ဝဲၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်ထံၣ်တၢ်ပာ်ဖျါ တၢ်ပာ်သးလၢ အဝဲသ့ၣ်ဖိသ့ၣ်တဖၣ်န့ၣ်ဒီး တဟဲက့ၤလၢၤဘၣ်, ဒီပုၢ်ဝဲၢ်သ့ၣ်တဖၣ်န့ၣ် တဟဲက့ၤလၢၤဘၣ်နီၤ. တၢ်နဟဲလၢ သုးမုၢ်ဒိၣ်တၢ်လီၢ်ဒီးနီၤ အဝဲသ့ၣ်န့ၣ်ဒီး တသ့ၣ်ညါတၢ်နီတမံၤဘၣ်နီၤ. ဘၣ်ဆၣ်ဒီးနီၤ ယအဲၣ်ဒိးတဲ ဟ့ၣ်ဂံၢ်ဘါနီၤ BGF သ့ၣ်တဖၣ်ဒ်လီၤ. ကျိတခိၣ်လၢသုကၠီၤန့ၣ်နီၤ အဝဲအံၤ မီၤဆံၣ်သူၤမ့ၢ်ဂ့ၤ မီၢ်သိးမ့ၢ်ဂ့ၤနီၤ သုမ့ၢ်တိၢ်နီၣ်အီၤန့ၣ်နီၤ ထီၣ်အခိၣ်သၣ်ဃံ ဒီးခွဲးက့ၣ်လီၤသုစုနၢ ဖဲန့ၣ် အဝဲသ့ၣ်ခိၣ်နူာ်ကဖျိးထီၣ်ဝဲဒၣ်လၢတၢ်ချၢ မီၤဆံၣ်သူၤဒီးမီၢ်သိး အဝဲသ့ၣ်မ့ၢ်တအိၣ်မူလၢၤဘၣ်မးဒီး ကညီဖိသ့ၣ်တဖၣ်န့ၣ်ဒီး ကအိၣ်ဘၣ်တၢ်မုာ်တၢ်ခုၣ်လီၤ. မ့ၢ်အိၣ်မူန့ၣ်န့ၣ်ဒီး အဝဲဒီးကညီဖိသ့ၣ်တဖၣ်န့ၣ်ဒီး ကမျၢၢ်သ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အမံၤလီၤ. တၢ်ထၢန့ၢ်ဆူၣ်ဝဲသ့ၣ်, တၢ်မၢန့ၢ်ဆူၣ်ဝဲသ့ၣ်, တၢ်လ့အီၣ်လီအီၣ်ဝဲသ့ၣ်, တနီၤကျါန့ၣ် ခီဖျိလၢ ညါဘီၣ်ညါကၢ်အဃိန့ၣ်ဒီး တၢ်မိၣ်န့ၢ်သးလီအိၣ်အါမံၤအါမျိုး ဒီးပှၤလ့ၣ်လီန့ၢ်အီၤလၢစ့ပယီၤသ့ၣ်တဖၣ် အကလီၢ်တဖၣ်အကလီၢ် အဃိန့ၣ်ဒီးအဝဲသ့ၣ်န့ၣ်ဒီး လီၤဘျၢကွံာ်ဝဲဒၣ်လၢပှၤတၢ်လ့ၣ်တၢ်လီဖီခိၣ်န့ၣ်ဒီး ကဲထီၣ်ဝဲဒၣ် BGF ဒီးပှၤဆှၢလၢတၢ်ဒုးပျီ, ဒီးအဝဲသ့ၣ်သံတ့ၢ်ဝဲဒၣ်လၢတၢ်ဒုးပျီန့ၣ်လီၤ. အဃိန့ၣ် ယဆၢမုၢ်လၢ်လၢသုဘီၣ်သးစၢ်သ့ၣ်တဖၣ်နီၤ, သုတလီၤဘျၢလၢမီၤဆံၣ်သူၤ မီၤသိးအတၢ်လ့ၣ်တၢ်လီတၢ်ကွဲးန့ၢ်သုတဂ့ၤ, ပာ်လုၢ်ပာ်ပှ့ၤသုသးသမူ ပဒ့ၣ်ဟးဆှဲးဝဲဒၣ်မီၤဆံၣ်သူၤမီၤသိးသ့ၣ်တဖၣ်နီၤ, အဝဲသ့ၣ်န့ၣ်ဒီး မ့ၢ်တဲသုထဲလဲၣ်ထဲလဲၣ်သနာ်က့န့ၣ်ဒီး တပာ်ဆူၣ်နာ်အီၤတဂ့ၤနီၤ. အဝဲတၢ်တခါလၢပအဲၣ်ဒိးတဲပၠးသုန့ၣ်လီၤ. ဒီးတၢ်ကစီၣ်လၢပတဲပၠးသုန့ၣ်ဒီး အဝဲ သုကနၣ်မ့ၢ်ဝံၤဒီး ဒိကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒီးဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢမီၤဆံၣ်သူၤမီၤသိး အတၢ်ဖံးတၢ်မၤလၢစ့ၢ်ကီးကိးဟီၣ်ကဝီၤပူၤ လ့အီၣ်လီ တဲပှၤကညီလၢကဘၣ်လဲၤခိးန့ၢ်ဝဲဒၣ် ဝၤခးစုန့ၣ် လဲၤခိးဃဲသဲယိာ် ဘၣ်ဆၣ်ဒီးနီၤ အဝံၤလီၢ်ခံန့ၣ်ဒီး အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်လဲၤလီၤဆးကျါဒၣ်နီၤ ဆှၢပှၤကညီတၢ်ဒုးလီၢ်န့ၣ်လီၤနီၤ. ဒီးကနၣ်ဝံၤကွဲးလီၤသု comment ဘၣ်ဃးဒီးလၢမီၤဆံၣ်သူၤဒီးမီၤသိးအတၢ်ဖံးတၢ်မၤ အဝဲဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤအီၤကဲပူၤဒုၣ်ပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်ဒီး ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.